လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ဟံးန့ၢ်ဝဲဒၣ်ယိၤအတၢ်ကစီၣ်တခါလၢ Khaosod Online, Khaosod Online ကွဲးလီၤတၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 19 သၢ 2022, တၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 4 နၣ်ရံၣ် မံးနံး 10, အဝဲအံၤန့ၣ်မ့ၢ်ဝဲဒၣ် နီၢ်ဒီမါဝၤခံဂၤ အတၢ်ဂ့ၢ်တၢ်ကျိၤ အတၢ်ကီတၢ်ခဲတခါ လၢတလီၤနာ်ဘၣ် ဘၣ်ဆၣ်သနာ်က့ဒီး အကစၢ်တဲဝဲဒၣ်လၢမ့ၢ်တၢ်မ့ၢ်တၢ်တီန့ၣ်လီၤ. ကဲ တၢ်လၢအတလီၤနာ်ဘၣ်န့ၣ်ဒီးတၢ် OK ပကလဲၤလၢတၢ်ကစီၣ်ခိၣ်တီဃီ, အခိၣ်တီန့ၣ် တဲဝဲဒၣ်ဒ်အံၤ, หนุ่มปรึกษาจริงจัง คบเมียมา 8 ปี แต่งงานแล้ว แต่ไม่เคยได้แอ้ม ลั่นไม่ได้อยากเลิก แต่ท้อ တဲဝဲဒၣ်လၢတၢ်ပိာ်ခွါတဂၤ အဝဲဒၣ် post လီၤဝဲဒၣ်အဂ့ၢ်အကျိၤ အဝဲဒီးအမါ အတၢ်ရ့လိာ်သးန့ၣ် တဲဝဲဒၣ်လၢ အဝဲ post လီၤဝဲဒၣ်လၢ ပကိးဝဲဒၣ် page ဖးဒိၣ်တခါ ပကိးဝဲဒၣ်လၢ พันทิป အဝဲတဲဝဲဒၣ်ဒ်အံၤ, သးမါဒီးသးန့ၣ် ရ့လိာ်သးခဲလၢာ်န့ၣ် 8 နံၣ်လံ ဒီးခဲခါအံၤန့ၣ် တဲဝဲဒၣ်ဖျီသးလံ ဖျီသးလံ ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢတဲညီလၢတၢ်ကတိၤလၢလၢာ်ဆ့ဆ့န့ၣ် တဲဝဲဒၣ်လၢတဆဲးတိတဆဲးဂီၤဘၣ်နီတဘျီဘၣ်ဃးလီၤ တဲဝဲ လၢသး post လီၤ ဒုးသ့ၣ်ညါပှၤဖးတၢ်ဖိသ့ၣ်တဖၣ်န့ၣ် တဲဝဲဒၣ်လၢတမ့ၢ်လၢသးဘၣ်သးစူးကွံာ်အီၤ တမ့ၢ်လၢသးဘၣ်သးပဲကွံာ်အီၤဘၣ် တဲဝဲဒၣ် ဘၣ်ဆၣ်သနာ်က့ဒီး သးသးလီၤဘှံးထီၣ်လံနၤဧၢ တဲဝဲဒၣ်ဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တခါအံၤ ဒီးတၢ်ဖျီသးဝံၤလံ ရ့လိာ်သး 8 နံၣ်ညါ ဒီး တဆဲးတိဆဲးဂီၤဘၣ်နီထံၣ်တၢ်တခါန့ၣ်ဒုး မ့မ့ၢ် ပကတဲတ့ၢ်မးတၢ်ကတိၤတခါဒီး နမ့ၢ်တဲပၠးန့ၣ် တမူတကိးပှၤတနာ်အီၣ်နၤဘၣ် တၢ်တခါအံၤ ဘၣ်ဆၣ်သနာ်က့ဒီးဒုး အဝဲ တဲဝဲဒၣ်လၢတၢ်မ့ၢ်တၢ်တီလီၤ. ဒီးတၢ်ကစီၣ်ခိၣ်တီဖီလာ်တဲကဒီးဝဲဒၣ်ဒ်အံၤ หนุ่มปรึกษาจริงจัง คบเมียมา 8 ปี แต่งงานแล้วแต่ไม่เคยแอ้ม จองห้องหรูสุดโรแมนติกก็ไม่เป็นผล ลั่น ไม่ได้อยากจะเลิกแต่มันท้อ วอนขอคำแนะนำ တဲဝဲဒၣ် ဒ်သိးလၢတၢ်ကစီၣ်ခိၣ်တီဖီခိၣ်န့ၣ် ရ့လိာ်သး 8 နံၣ်လံ တဲဝဲဒၣ်ဖျီသးဝံၤလံ ဘၣ်ဆၣ်သနာ်က့ဒီး တမၤဘူးမၤတံၢ်ဘၣ်နီတထံၣ်ဘၣ်ဃးလီၤ. ပတီၢ်တုၤဒၣ်လဲာ်လၢတဲဝဲဒၣ်ဒ်သိးဒီးတၢ်ခဲလၢာ်ခဲဆ့န့ၣ် ကဘၣ်ဂ့ၢ်ကဘၣ်ကျိၤဝဲန့ၣ် သးတူၢ်လၢာ်ဝဲဒၣ်စ့ တူၢ်လၢာ်စ့န့ၣ် သးလဲၤငါဝဲဒၣ် hotel လၢ အပှ့ၤဒိၣ် လၢကနၣ်ဃီန့ၣ်ဒုး မ့ၢ်အိၣ်ခံဂၤန့ၣ်ဒုး တၢ်ကဘၣ်ပြူထီၣ်လီၤ ကကန့ၣ်မး. ဘၣ်ဆၣ်သနာ်က့တဲဝဲဒၣ် တကဲထီၣ်ဘၣ်နၤဧၢ ဒံၣ်ဖိဧၢ တဲဝဲဒၣ် လၢကျိၣ်လၢစ့ကလီလီၤလီၤ. အဃိသတးန့ၣ် တဲဝဲဒၣ်ပှၤလၢအအိၣ်ဒီး အတၢ်ကူၣ်ဘၣ်ကူၣ်သ့ ဘၣ်ထွဲဘၣ်ဃးလိာ်သးလၢတၢ်ဂ့ၢ်တၢ်ကျိၤဒ်အံၤန့ၣ် ဝံသးစူၤတဲဝဲဒၣ်ဟဲဟ့ၣ်ကွၢ် သးတၢ်သ့ၣ်ညါ ဟ့ၣ်ကူၣ်ဟ့ၣ်ဖးပၠးကွၢ်သးတစဲးဖိတက့ၢ်. လီၤသးကညီၤဒိၣ်မး တၢ်ဒ့ခွါဧၢ နမၤတၢ်တခါအံၤနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ တၢ်လၢတၢ် ကံၢ်စူတၢၤခီၣ်တၢ်ဖျီသးန့ၣ် တဲဝဲဒၣ်မ့ၢ်ပှၤခံဂၤ အတၢ်အိၣ်ဃုာ်ဆိးဃုာ်လိာ်သး ဒီးပှၤခံဂၤန့ၣ် ကဘၣ်အိၣ်ဃုာ်ဝဲဒၣ်တပူၤဃီ ဒီးဒ်သိးဒီးပှၤခံဂၤတၢ်အဲၣ်ကလဲၤထီၣ်ကလဲၤထီကလဲၤသးဘျ့ဘျ့ဆှီဆှီအဂီၢ်န့ၣ်ဒီး ခံခီခံကပၤလၢာ်န့ၣ် ကဘၣ်မၤလိန့ၢ် တၢ်လၢအဝဲတဂၤ ခီပညီအဝဲတဂၤတၢ်လီၤတူာ်လီၤကာ်အိၣ်ကလဲၣ် နဘၣ်တူၢ်လိာ်န့ၢ် အဝဲတဂၤဒီးအတၢ်လီၤတူာ်လီၤကာ်အိၣ်ကလဲၣ်ဒီး နဘၣ်တူၢ်လိာ်မ့ၢ်န့ၢ်ဒ်သိးဒီးခံခီခံကပၤလၢာ်န့ၣ် တၢ်နူၤပၢၢ်နၢ်ပၢၢ်လိာ်သးဒ်န့ၣ်မ့ၢ်အိၣ်န့ၣ်ဒီး နတၢ်အဲၣ်န့ၣ် ကလဲၤဝဲဒၣ်ဖးထီဖးယွဲၢ်ကလာ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ တဲဝဲဒၣ်တၢ်လၢတၢ်အဲၣ်တၢ်ကွံန့ၣ်ဒီး အတဘျ့ဘျ့ဆှီဆှီဘၣ် ဒ်သိးဒီးပှၤတဂၤအံၤ ပာ်ဖျါထီၣ်ဝဲဒၣ်လၢ พันทิป အ page ဖးဒိၣ်ပူၤတခါအံၤန့ၣ်လီၤ. အဝဲပာ်ဖျါထီၣ်ဝဲဒၣ်ဒ်တၢ်ပိာ်ခွါတဂၤန့ၣ်လီၤ. တဲဝဲဒၣ်လၢဝံသးစူၤလီၤ ပှၤဖးတၢ်ဖိသ့ၣ်တဖၣ် သးကဟဲတဲပၠးကညီသု ခီပညီန့ၣ်ဒီး ယိၤတဲဝဲဒၣ် ระบาย မ့ၢ်နီၤ အိၣ်လၢသးသူၣ်က့သးလဲပူၤ သးမ့ၢ်တတဲဘၣ်ဒုး သးအီၣ်မ့ၤတဝံၣ်လၢၤဘၣ် သးတူၢ်တန့ၢ်သးကိးတကဲလၢၤဘၣ် သးဘၣ်သးတဲလီၤ. အဃိသတးဒီးန့ၣ် သးတတဲပၠးဘၣ်ပှၤနီတဂၤဘၣ် ဘၣ်ထွဲဘၣ်ဃးဒီးသးဂ့ၢ်သးကျိၤတခါအံၤ သးကတိၤတၢ်မ့ၢ်တၢ်တီလီၤ တဲဝဲသးဒီးသးမါန့ၣ် တချုးလၢကံၢ်စူတၢၤခီၣ်ဒံးဘၣ်န့ၣ်ဒီး ခီပညီန့ၣ် တဲဝဲကဲတၢ်အဲၣ်တီလိာ်သးန့ၣ် 8 နံၣ်ခဲခါအံၤန့ၣ် ဖျီသးထီၣ်ဘးဝဲဒၣ် 4 နံၣ်လံ. ဒီးခဲခါအံၤန့ၣ် တဲဝဲဒၣ်သးဝဲန့ၣ် သးသးအိၣ်ဝဲဒၣ် 31 နံၣ် မ့မ့ၢ်လၢသးမါန့ၣ် အိၣ် 28 နံၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် မ့ၢ်ဘၣ်ဃးလၢလီၢ်မံခိၣ်အတၢ်ဂ့ၢ်တၢ်ကျိၤန့ၣ်ဒုး တဘျီမးတကဲထီၣ်တပာ်ထီၣ်ဘၣ် တဲဝဲဒၣ်. ယိၤကျိာ်တဲဝဲဒၣ်လၢ ไม่เคยประสบความสำเร็จในการมีอะไรกันเลยแม้แต่ครั้งเดียว တဲဝဲဒၣ် ဒီးတၢ်တခါအံၤဒီး ပှၤဝဲဒၣ်ပှၤရ့လိာ်သး သ့ၣ်ညါလိာ်သးတသီဘၣ်တနီၤ ပှၤတုၤဝဲတပဲချုးလံန့ၣ် တၢ်တခါဒီးတၢ်အနံၣ်အလါထဲညါလံဒီး နတုၤပှၤတပဲတချုးနီၤ ထံၣ်လိာ်က့ၤနကယၢ်လီၤသုတၢ်အံၤ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤနီၤ တဲဝဲဒၣ်လၢသးတိာ်ပာ်နီၣ်ဆိ နီၤ သးအိၣ်ဒီးသးခိၣ်နူာ်နီၣ်ဆိလၢယိၤတဲဝဲဒၣ် แบบใจ နီၤ ประสบการณ์แบบใจจบ နီၤ သးဆိကမိၣ်အတၢ်ပတီၢ်တုၤဒၣ်လဲာ်လၢဘၣ်ဒီးသးကဘၣ်လဲၤအီၣ်ကနၢၣ်ညီဆၣ်လၢတၢ်ကျၢၤထံၣ်အသးနီၤ ခီပညီလဲၤအီၣ်လၢ ပကတဲတ့ၢ်မးလၢအီၣ်ဝံၤဒီးနၤထွဲးယၤထွဲးဒ်န့ၣ်မ့ၢ်မး နီၤ အီၣ်ဝံၤနၤထွဲးယၤထွဲးဒီး ကအိၣ်ဝဲဒၣ်မ့တမ့ၢ် အဝဲဒၣ်ပှၤဆါလီၤအီၣ်သးပိာ်မုၣ်ဘၣ်ဒီး ကမ့ၢ်ဝဲဒၣ်လၢပှၤကံသးတဒူၣ်န့ၣ်အသး နီၤ ခီပညီန့ၣ်ဒီး ထံၣ်တံၢ်လိာ်သးထးထးဝံၤဘျီဒီး ဟ့ၣ်လီၤက့ဘျီနၤထွဲးယၤထွဲးလီၤ ကန့ၣ်န့ၣ် ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢ အိၣ်ဒၣ်သးဆိကမိၣ်တၢ်လီၤ သးတမၤနီၢ်ခီၣ်ဘၣ် သးအဲၣ်သးမါတဂၤအံၤန့ၣ်ဒီး ပကတဲတ့ၢ်မးလၢမ့ၢ်ဝဲဒၣ်တၢ်အဲၣ်လၢအဂၢၢ်ကျၢၤလီၤ အဃိသတးဒီးန့ၣ်ဒီး တခီမ့ၢ်လၢတခီမ့ၢ်န့ၣ် တဲဝဲဒၣ်လၢသးမါတဂၤအံၤန့ၣ် မၤသးဒ်သိးဒီးတဲဝဲဒၣ်လၢ puppy love နီၤ အဝဲန့ၣ် တဲဝဲဒၣ်အတၢ်လဲၤခီဖျိလၢ လီၢ်မံခိၣ်တၢ်ဂ့ၢ်ဒ်တအိၣ်နီတဘျီဘၣ် ဒီးအဝဲတဟးဃု အဝဲဒ်သၣ်အတၢ်အတိာ်ဆဲးတိလီၤဝဲဒၣ်နီတဘျီက့ဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢသးမါနာ်က့ဒုးစံးစံးက့လီၤတဲဝဲ ဝံၤဘျီန့ၣ် တဲဝဲဒၣ်ဒ်အံၤနီၤ တဲပျးကဒီးဝဲဒၣ်နီၤ ဖဲသးရ့လိာ်သးသီသီခါန့ၣ်နီၤ ပဝဲဒၣ်ခံဂၤန့ၣ်ဒီး တဲဝဲဒၣ်လၢ ပတိာ်ပာ်ပမုၢ်လၢ်နီၤ ဒီးပတဲသကိးလိာ်သး လၢအဝဲဒၣ်ပကဖျီသးနီၤ ဝံၤဘျီန့ၣ်ဒီး ဒ်သိးဒီးတၢ်တိာ်ပာ်အိၣ်အသိးန့ၣ်ဒီး ဖျီဘၣ်သးကစီဒီနီၤ ဖျီဘၣ်သးဒီးတဲဝဲဒၣ် သးဝဲသနာ်က့န့ၣ်ဒီး သးဂုာ်ကျဲးစၢးတပှၢ်ပှၢ်က့လီၤနီၤ လၢဖျီသး ဝံၤဘျီန့ၣ်ဒုး တၢ်တိာ်ပာ်လၢကအီၣ်ဝဲဒၣ်ကသူဖးဒိၣ်တကပၤနီၤ ဘၣ်ဆၣ်နာ်က့ပှၤ တဲဝဲဒၣ်အံသၣ်မးတအီၣ်မးတယိာ်ဘၣ် တၢ်သူဖးဒိၣ်န့ၣ်တယုၢ်တဲဝဲဒၣ်နီၤ ဘၣ်မနုၤဃိသးလဲၣ် တဲဝဲတၢ်တိခိၣ်တနၤန့ၣ်ဒုး တၢ်တိာ်ပာ်လၢသးကတုၤတပဲသးကထဲတၢ်နးတချုးလီၤနီၤ ကံတလီၢ်န့ၣ်ဒုး ထံမ့ၢ်တဘၣ်ကၠီၣ်ဘၣ်နာ်က့ဂ့ၤဒုး တဲသးကထဲဒံးအကဲထီၣ်မး တဲဝဲဒၣ်သးကမၤထီၣ်ဖုၣ်ဂီၤဟီၣ်ခိၣ်ကဲး မ့ၢ်တၢ်ဂ့ၤဧါ တဲဝဲဒၣ် နပာ်လီၤ နက အဝဲဒၣ် အဝဲနကဆီၣ်နုာ်ဝဲတစဲးဖိဒီးတၢ်ကိးပသူရၣ်ဒီး တဲဝဲဒၣ် တထံၣ်ထံၣ်ဒီးကိးပသူ ခံထံၣ်ထံၣ်ဒီးကိးပသူဒီး တၢ်တခါဒုးတၢ်မ့ၢ်တၢ်လီၤဘၣ် တဲဝဲ နီၤ တၢ်ဘၣ်ကညီသးတမုာ်က့ၤ တၢ်က့ၤနုာ်က့ၤနၢ်ဘၣ်သးတၢ်ဒုး နီၤ ကတၢၢ်ကတၢၢ်ဘျီဒီး ဘျံးခိၣ်နၤဘျံးခိၣ်ယၤ ဘျံးခိၣ်မံဃာ်သးလၢန့ၢ်ပာ်လၢအံၤပာ် တဲဝဲဒၣ် နီၤ ပှၤတၢ်တခါတၢ် တဲတၢ်ခါအံၤ ဘၣ်ထးခိၣ်ထံထီၣ်ဂ့ၤတ့ၢ်နီၤ ဝံၤဘျီန့ၣ်ဒီး အဝဲတဲဝဲဒၣ်သးဂုာ်ကျဲးစၢးတပှၢ်ပှၢ်လီၤနီၤ အပတီၢ်တုၤလၢသးတူၢ်လၢာ်ကျိၣ်တူၢ်လၢာ်စ့ သးလဲၤငါဝဲဒၣ် hotel န့ၣ် ပှၤ နီၤ လၢအပှ့ၤဒိၣ်ဒိၣ်န့ၣ် လၢအိးထီၣ်ထံဂီၤန့ၣ် ထံၣ်ကၠိလီၤကစၢၢ်ကလိ ထံၣ်ကၠိလီၤပီၣ်လဲၣ်ပီၣ်တြီၤန့ၣ် ပှၤ ကွၢ်မုာ်ဂ့ၤမးလီၤနီၤ ဘၣ်ဆၣ်သနာ်က့ တကဲထီၣ်ပာ်ထီၣ်ဘၣ် တဲဝဲဒၣ်အပတီၢ်တုၤလၢနီၤ သးတူၢ်လၢာ်ကျိၣ်တူၢ်လၢာ်စ့န့ၣ် လဲၤဟးတုၤလၢ Europe တကပၤညါ နီၤ လၢကီၢ်မုၢ်နုာ်လၢကီၢ်လီၤဝါကီၢ်န့ၣ် တၢ်လီၢ်လၢအ view ဂ့ၤဂ့ၤသ့ၣ်တဖၣ်န့ၣ် နီၤ သးမၤလၢာ်ကျိၣ်သးမၤလၢာ်သးစ့ကန့ၣ်န့ၣ် ဘၣ်ဆၣ်နာ်က့ဒီး တဲဝဲဒၣ် နီၤ သးထံၣ်လၢသးမါတဂၤ အတၢ်ဘၣ်မုာ် တဲဝဲဒၣ် အတၢ်ဘၣ်မုာ်လၢအလဲၤဟးလိာ်ကွဲဘၣ်ဒီးအဒိတၢ်ဂီၤန့ၣ်တၢ်လီၤ တဲဝဲ ဒီးပဝံတၢ်ဖဲန့ၣ်န့ၣ် နီၤ အဃိသတးဒီးန့ၣ် သးတၢ်ဂုာ်ကျဲးစၢးန့ၣ်ဒုး ခီပညီအဘျီဘျီတမ့ၢ်လၢအတဒိးလီၤန့ၢ်သးဘၣ်ဒုးတမ့ၢ်ဘၣ် တၢ်ဒိးလီၤဝဲဒၣ်က့ၤ နီၤ တၢ်ဒိးလီၤဝဲဒၣ်က့ၤ ဘၣ်ဆၣ်န့ၣ်ဒီး တိတနုာ်တိတဖျိဘၣ်နၤ တဲဝဲဒၣ် နီၤ မ့ၢ်အစုဆါ မ့ၢ်အခီၣ်တကးခီ အတဲဝဲဒၣ် နီၤ မ့ၢ်အဟုးဖၢဆါခီ အဘျီန့ၣ် တၢ်တၢ်ဘှံးသးသး တဲဝဲဒၣ် ဒီးကတၢၢ်ဝဲဖဲဖဲန့ၣ်န့ၣ် နီၤ ကတၢၢ်ဝဲဒၣ်ဖဲန့ၣ်န့ၣ် ကိးဘျီကိးဘျီဒီး တၢ်ကအုကကွၢ်ဒ်န့ၣ်န့ၣ် နီၤ မၤက့ၤတဘၣ်လၢၤဘၣ် တဲဝဲဒၣ်နီၤ အဃိသတးဒီးန့ၣ် ဒ်သိးယတဲမုၢ်ဂီၤန့ၣ် တဲဝဲဒၣ်လၢသးတၢ်မုၢ်လၢ်တိာ်ပာ်သးဆိကမိၣ်ကညီအ့ ဒီးတၢ်ခါဒ်မ့ၢ်တကဲထီၣ်ပာ်ထီလၢၤဘၣ်ဒီး မ့ၢ်သးဘၣ်လဲၤအီၣ်ညီတဘျီဂီၢ်ဒူၣ်န့ၣ်ခီဧါ နီၤ ဘၣ်ဆၣ်နာ်က့ တဲဝဲဒၣ်အိၣ်ဒၣ်သးတဲတၢ်လီၤ နီၤ သးတမၤဘၣ် နီၤ ဒ်သိးဒီးယတဲမုၢ်ဂီၤန့ၣ် တဲဝဲမ့မ့ၢ်လၢသးမၤဒီးတၢ်မုာ်ဘၣ်အီၤ နီၤ လၢအဝဲဒၣ်လဲၤဟးဘၣ်လၢ ပီၣ်လဲၣ်လၢပီၣ်တြီၤလၢ Europe တကပၤန့ၣ်ဒီး ဒိလီၤဝဲဒၣ်တၢ်ဂီၤ post လီၤဝဲဒၣ်လၢ social media န့ၣ် ကွၢ်တၢ်ဘၣ်မုာ်လဲၤသံ တဲဝဲဒၣ်မ့မ့ၢ်ကန့ၣ်န့ၣ် တၢ်ဘၣ်မုာ်ကတၢၢ်ဖဲလၢအဝဲဒၣ် လဲၤဟးဘၣ်လၢလီၢ်မံဂ့ၤဂ့ၤဝံၤဘျီန့ၣ်ဒီး view ဂ့ၤဂ့ၤသ့ၣ်တဖၣ်ဒိလီၤဒီး post လီၤဝဲဒၣ်န့ၣ်လီၤ. အဝဲန့ၣ်တဲဝဲဒၣ်သးမၤအတၢ်မုာ်ဘၣ်အီၤဒ်န့ၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်သးဝဲန့ၣ်ဒီး နကနၣ်ကွၢ်မ့ၢ်ထံ တဲဝဲဒၣ်တမူတကိးပှၤဖးတၢ်ဖိသ့ၣ်ဧၢ, သးတူၢ်လိာ်ကျိၣ်တူၢ်လိာ်စ့သ့ၣ်တဖၣ်န့ၣ် တမ့ၢ်တၢ်စှၤဘၣ်. ဒ်သိးဒီးသးကန့ၢ်ဘၣ် တၢ်လၢအ romantic သ့ၣ်တဖၣ်န့ၣ် သးတီၢ်ပာ်ဒ်န့ၣ်သပှၢ်ကတၢၢ်လီၤ. တဲဝဲဒၣ်သးမ့ၢ်ဘၣ်ကွၢ်ကဒါက့ၤလၢသးတမူသးတကိးသ့ၣ်တဖၣ်န့ၣ်ဒီး နလိၣ်တဲဧါ တဲဝဲဒၣ်, နရ့လိာ်သး 8 နံၣ် နဖျီသး 4 နံၣ်န့ၣ် တဲတဂ့ၤ, တဲဝဲသးတကိးသ့ၣ်တဖၣ်န့ၣ် လၢဖျိထီၣ်တီၤခၢၣ်သးကၠိ တဖျိထီၣ်ဒံးဘၣ်န့ၣ်ခါန့ၣ် လၢအိၣ်လၢကၠိကရၢၢ်ပူၤခါန့ၣ် ပှၤတဂၤခုၣ် 7000 လံ. အဂၤပှဲၤဂၤလဲၣ်နတဲတဘၣ်လၢၤဘၣ် တဲဝဲဒၣ် တီၤခၢၣ်သး တီၤခၢၣ်သးဘျီ တီၤထီ တီၤထီဘျီ university ဒီး အနး တဂၤဘၣ်တဂၤန့ၣ် တဲဝဲတၢ်လဲၤခီဖျိတစှၤန့ၣ်ဒီးအဂၤ 20, 30 ဘၣ် တဲဝဲ. ကိးဂၤဒဲးန့ၣ်ဒီး ဖျီသးထီၣ်ဖိထီၣ်လံၤဘျီန့ၣ် တၢ်ဘၣ်မုာ်ကိးဂၤဒဲး အိၣ်ဝဲဒၣ်သးတဂၤလီၤ တဲဝဲဒၣ်. သးတဲသးတကိးမးတဘူၣ်ဘၣ် မ့ၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါန့ၣ် သးတဲဖဲန့ၣ်ဒီးသးမဲာ်ဆှးတုၤဖဲန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢ တဲဝဲဒၣ်ဒ်အံၤနီၤ သးတၢ်အဲၣ်လၢ အိၣ်လၢသးတၢ်အဲၣ်တီမုၣ်တဂၤအဖီခိၣ်အံၤန့ၣ် မျးကယၤပှဲၤပှဲၤလီၤ. သးတဘၣ်သးလၢကဘၣ်ပာ်တ့ၢ်ဒီးတၢၢ်ကွံာ်အီၤဘၣ်. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢ တၢ်ပှၤတၢ်အဲၣ်တီလီၤသးဒီး အနီၢ်ကီၢ်န့ၣ်ဒုး ပကတဲတ့ၢ်မးလၢ အဝဲဒၣ်ကဘၣ်အိၣ်ဝဲက့ၤသုန့ၣ် တဲဝဲဒၣ်ဘၣ်ထွဲဘၣ်ဃးလိာ်သးဒီးလီၢ်မံခိၣ်အတၢ်ဂ့ၢ်အံၤန့ၣ် မ့မ့ၢ်လၢပှၤတနီၤနီၤဒုးတဲတဘၣ်ဘၣ် တဲဝဲဒၣ်ဘၣ်တဘၣ်န့ၣ်ဒုး တၢ်လီၤမုၢ်လီၤဖးဒုးကကဲထီၣ်ဖးယံာ်ဖးထီလံအတဲတသ့ဘၣ်. အဃိသတးဒီးန့ၣ် ကိးမုၢ်နံၤဒဲးအံၤန့ၣ် တဲဝဲဒၣ်ကွဲးဝဲဒၣ်လၢယိၤကျိာ်ဒ်အံၤ ความรัก ความสนใจทุกวันนี้ก็น้อยลง น้อยลง ตัวแฟนผมเองก็ไม่ได้สนใจที่จะมีลูกด้วย ทั้งๆ ที่ผมก็อยากจะมี တဲဝဲဒၣ်လၢပတၢ် လၢလီၢ်မံခိၣ်အတၢ်ဂ့ၢ်န့ၣ်ဒီး မၤသးဒ်သိးဒီး အလီၤဆံးအလီၤစှၤဝဲဒၣ်ကွ့ၢ်ကွ့ၢ် ဒီးသးတၢ်အဲၣ်တီမုၣ်တဂၤန့ၣ် မၤသးဒ်သိးဒီးတဘၣ်သးန့ၢ်အဖိနီၢ်ဆိကၢၢ်လိာ်ဘၣ်. ဝံၤဘျီန့ၣ်ဒီး သးတဲဘၣ်ထွဲဘၣ်ဃးလိာ်သးဒီး ကအိၣ်ဒီးဖိအိၣ်ဒီးလံၤ တဲဝဲဒၣ်ခဲခါအံၤဒီး COVID 19 တၢ်ကီတၢ်ခဲအဆၢကတီၢ်ခါမုၢ်ကျိၤဝဲၤကွာ်တဘၣ်လီၢ်တဘၣ်စးဘၣ် အဃိသတးဒီးန့ၣ်ဒီး တဲဝဲဒၣ်လၢ တၢ်အိၣ်သးတဂ့ၤဘၣ် သးတဘၣ်သးဖိအိၣ်ဒံးဘၣ် တဘၣ်သးဖိအိၣ်ဒံးဘၣ်န့ၣ် တဲတဂ့ၤ ဒ့ခွါဧၢ ယကတဲနၤ နဆဲးတိအီၤမ့ၢ်န့ၢ်မး နဆဲးတိတန့ၢ်န့ၣ် နဖိကလဲၤအိၣ်ဒ်လဲၣ်ခီလဲၣ်. တၢ်တခါန့ၣ် လိၣ်က့ၤလၢနၤလီၤ ယတဲညီလိၤလိၤ. မ့မ့ၢ်တၢ်တမံၤတၢ်တလၢ်က့ၤဒီး တၢ်အီၣ်တၢ်အီတၢ်အိၣ်လၢနမဲာ်ညါလံ နအီၣ်တသ့လၢၤဘၣ်ဘျီ နကဲပိာ်ခွါတဂၤ ယဆိကမိၣ်သးနဘၣ်ဟံးန့ၢ်အဝဲဒၣ်တၢ်ကူၣ်ဘၣ်ကူၣ်သ့လၢကညီခွါ လၢအနူၤပၢၢ်နၢ်ပၢၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ အဖီခိၣ်တဂၤဂၤလီၤ. နဘၣ်ဃုပှၤလၢအမၤစၢၤနၤ အဃိသတးဒီးန့ၣ်ဒီး အတဲဝဲဒၣ် အဝဲကွဲးက့ၤဝဲဒၣ် ဒ်အံၤ တဲဝဲဒၣ်လၢဒီး အဝဲ တၢ်မ့ၢ်တအဲၣ်ဒိးဝဲဒၣ်ဘၣ်ဘၣ်ဆၣ်သနာ်က့န့ၣ်ဒီး မ့ၢ်တဘၣ်သးန့ၢ်ဖိဘၣ်ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်အစှၤကတၢၢ်န့ၣ် လီၢ်မံခိၣ်အတၢ်ဂ့ၢ်န့ၣ်ဒီး တဲဝဲဒၣ်ဒီး ကဘၣ်ကဲထီၣ်ပာ်ထီတကွဲးကွဲးယ့ၢ်သုန့ၣ် တဲဝဲ အအံၤခါဒီး တၢ်တကဲထီၣ်ပာ်ထီညီနီတကွဲးဘၣ်ဃးဒီး အဃိသတးန့ၣ် တဲဝဲဒၣ်မၤသးဒ်သိးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤပှဲၤဆၢကလးသး သးနါပှၢ်ပူၤ အဃိသတးဒီးန့ၣ်ဒီး သးမဲာ်ဆှးဒီးသးတမူသးတကိးသ့ၣ်တဖၣ်ဒိၣ်မး အဃိန့ၣ် တဲဝဲဒၣ်သးလိၣ်ဘၣ်တၢ်မၤစၢၤသပှၢ်ပှၢ်န့ၣ်လီၤ. လၢသုကဟ့ၣ်ကူၣ်ဟ့ၣ်ဖးသး တဲဝဲဒၣ်ခါခါအံၤန့ၣ် မ့မ့ၢ်လၢကျဲန့ၣ်ဒုး မၤသးဒ်သိးဒီးကျဲကတံာ်လၢသးဂီၢ် တၢ်လီၤဟိတအိၣ်နီတစဲးဘၣ် တထံၣ်ကၠိမုၢ်ကပီၤ အတၢ်ဃံတၢ်လၤဘၣ် မ့ၢ်ထံၣ်ကၠိယတၢ်ကပီၤတစဲးဖိန့ၣ် မ့ၢ်သးတၢ်မုၢ်လၢ်ကအိၣ်က့ၤဧါ. အအံၤတခါအံၤန့ၣ်ဒီး ပကတဲတ့ၢ်မးလၢတဲဝဲဒၣ် ကဲထီၣ်ဝဲဒၣ်သးကျဲအတၢ်ကတံာ်ကနိးသပှၢ်ပှၢ်လၢသးတိာ်အီၤတဖျိဘၣ်န့ၣ်လီၤ. အကွဲးဒီးအကွဲးဝဲဒၣ်တုၤဖဲန့ၣ်လီၤ. ကျဲကတံာ်ကျဲကနိးဒုးတဲတဘၣ်ဘၣ် တၢ်လၢရ့ဒိၣ်ကတၢၢ်န့ၣ် ဘၣ်က့ၤတိဆိန့ၣ် မၤတၢ်တခါန့ၣ်လီၤ တိဒံးအဖျိ ယဆိကမိၣ်သးမ့ၢ်တုၤလၢအတၢ်ဖျိဘျီန့ၣ်ဒီး လၢခံန့ၣ် အကကွဲးလီၤ ယဆိကမိၣ်ယၤန့ၣ်မး တၢ်လၢ တၢ်ဂ့ၢ်ကၢမ့ၢ်ကၢအံၤလီၤ. အါဒၣ်တၢ်တက့ၢ်လၢပထံၣ်ဘၣ်န့ၣ် အတိခိၣ်တဝီန့ၣ် အကီတစဲးမး အကီတစဲးဖိဘၣ်ဆၣ်ဒီး လိၣ်က့ၤလၢနဲနကဲပိာ်ခွါန့ၣ် တၢ်ဂုာ်ကျဲးစၢးက့လီၤ. မ့တမ့ၢ်ဘၣ်ခီဒီး တဲတဘၣ်ဘၣ်န့ၣ် တၢ်ကီတၢ်ခဲတအိၣ်အါဂၤအါမံၤ အဃိသတးန့ၣ်ဒီး အဝဲမ့ၢ်ဝဲဒၣ် ပှၤပိာ်ခွါတဂၤ အတၢ်တူၢ်ဘၣ် ဘၣ်ထွဲဘၣ်ဃးလိာ်သးဒီး လီၢ်မံခိၣ်အတၢ်ဂ့ၢ်တၢ်ကျိၤန့ၣ်လီၤ. အနီၢ်ကီၢ်န့ၣ်ဒုး ယဆိကမိၣ်ယမ့ၢ်ကတဲတကလဲၤဖးထီဒ်တတဲညီလၢၤဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါ လၢပှၤခံဂၤအတၢ်ဂ့ၢ်တၢ်ကျိၤ ဒီးယဒုးသ့ၣ်ညါက့ၤတမူတကိးသ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် ข่าวสดออนไลน์ အတၢ်ကွဲးအတၢ်ကစီၣ်တခါလၢယဒုးသ့ၣ်ညါတမူတကိးန့ၣ်လီၤ. တၢ်ဘျုး.